တဂီၤညါအံၤ ပှၤလၢကဒုးနၢ်ပၢၢ်က့ၤပှၤကစၢ်ယွၤအကလုၢ်ကထါမ့ၢ်ဝဲဒၣ် ပသရၣ်မုၣ်ဟဲမူဖီန့ၣ်လီၤ. အဃိသတးန့ၣ် ဖဲလီၤတၢ်ဆၢကတီၢ်လီၤ အဝဲဒၣ်အစုပူၤလၢာ်စ့န့ၣ်လီၤ. တၢ်ဘျုးဒိၣ်မးလီၤ ဂီၤလၢအဂ့ၤကိးဒံနီၢ်ဂၤဒဲးလီၤ. အဆိဒီးအဒိၣ်အါန့ၣ် သးခုစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟ့ၣ်ခွဲးဟ့ၣ်ယာ်ပှၤ ဟ့ၣ်က့ၤပှၤတၢ်ဆၢကတီၢ် လၢပကမူဘၣ်ဒ် ဒ်န့ၣ်အသိးန့ၣ် ပကမၤဘၣ်ဒ် ဒ်အဝဲဟ့ၣ်မူဟ့ၣ်ဒါပှၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်အဃိန့ၣ်လီၤ. ဒီးဒ်န့ၣ်အသိးတဂီၤညါအံၤစ့ၢ်ကီး ယစံးဘျုးဆိဘၣ် ပှၤလၢအမၤသကိးတၢ်ဒီးယၤဘၣ်နီၤ လၢပှၤပလီၢ်ဆ့ၣ်နီၤမ့ၢ်ဂ့ၤ ပနီၢ်မ့ၢ်ဂ့ၤ ဒီးအမိၢ်လၢကဃ့ဘါထုကဖၣ်န့ၢ်တၢ်မ့ၢ်ဂ့ၤ ပပၢ်လၢကဆိၣ်ဂ့ၤပျၢ်က့ၤတၢ်မ့ၢ်ဂ့ၤ ဒီးပှၤလၢမၤသကိးတၢ်လၢ share screen သ့ၣ်တဖၣ်မ့ၢ်ဂ့ၤ ဒီးလၢတၢ်ဆှၢတၢ်သးဝံၣ်သ့ၣ်တဖၣ်နီၤ ပစံးဘျုးဘၣ်ကိးဒံနီၢ်ဂၤဒဲးန့ၣ်လီၤ. တဂီၤညါအံၤဒ်ဖဲမုၢ်က ပနီၢ်လၢအပှၤပလီၢ်ဆ့ၣ်နီၤဖးဖျါအသိးဘၣ်နီၤ တဂီၤညါအံၤ လံာ်စီဆှံလၢပကဟံးန့ၢ်သကိးသးအတၢ်ဂ့ၢ်တၢ်ဘါန့ၣ် မ့ၢ်ဝဲဒၣ် အ့းဖ့းစူး အဆၢဖးဒိၣ် 6 အဆၢဖိ 10 တုၤလၢ 18 ဒ် ပခိၣ်ပနၢ်သ့ၣ်တဖၣ်ဟ့ၣ်တ့ၢ် အခိၣ်တီအသိးန့ၣ်မ့ၢ်ဝဲဒၣ် ပှၤမၤတၢ်သးခုကစီၣ်လၢကြၢးဒီးတၢ်မၤလၤကပီၤန့ၣ်လီၤ. တဂီၤညါအံၤ ပကဟံးန့ၢ်သကိးတၢ်ဂ့ၢ်တၢ်ဘါန့ၣ် အိၣ်ဝဲဒၣ်ခံပတီၢ်ဘၣ်နီၤ တပတီၢ်န့ၣ် ပကမၤလိဟံးန့ၢ်သကိး ခီဖျိလၢလံာ်စီဆှံအတၢ်မ့ၢ်တၢ်အဖီခိၣ် ဒ်န့ၣ်အသိးခံခါတခါန့ၣ် ပကက့ၤဒုးဘၣ်ထွဲက့ၤအီၤလၢ ခိၣ်တီတခါဝဲအံၤဘၣ်နီၤ ခိၣ်တီတခါလၢအမ့ၢ်ဝဲဒၣ် ပှၤမၤတၢ်သးခုကစီၣ်လၢ ကြၢးဒီးတၢ်မၤလၤကပီၤန့ၣ်လီၤ. ပမ့ၢ်ကွၢ်ဘၣ်နီၤ အ့းဖ့းစူးန့ၣ် ပသ့ၣ်ညါကိးဒံနီၢ်ဂၤဒဲးလီၤ မ့ၢ်ဝဲဒၣ်စီၤပီလူး ကွဲးဝဲဒၣ် ဒီးအဝဲအ audience ဘၣ်နီၤ ပှၤဖးတၢ်ဖိသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်လၢအိၣ်လၢအ့းဖ့းစူး ဒီးပမ့ၢ်ကွၢ်တၢ်လၢ အ့းဖ့းစူးန့ၣ်ဘၣ်နီၤ တၢ်လၢအ့းဖ့းစူးန့ၣ် အိၣ်ဝဲဒၣ်လၢဝ့ၢ်ရိမ့ၤအဘီအမုၢ်ပူၤဘၣ်နီၤ ဒီးပသ့ၣ်ညါသ့ဝဲဒၣ်လၢမ့ၢ်ဝ့ၢ်တဝ့ၢ်လၢအဒိၣ် ဒီးမ့ၢ်ဝ့ၢ်တဝ့ၢ်လၢအအိၣ်ဒီးအစိကမီၤန့ၣ်လီၤ. ဒီးဘၣ်တၢ်သ့ၣ်ညါအီၤလၢအဝဲအတၢ်ထူးတၢ်တီၤဘၣ်နီၤ ဘၣ်တၢ်သ့ၣ်ညါလၢအဝဲအတၢ်ထူးတၢ်တီၤ ဒ်န့ၣ်အသိးအဝဲအမံဒိၣ်ဝဲဒၣ်လၢ ဘါထီၣ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ် ဒီး လူၤပိာ်ထွဲမၤဝဲလူၤလၢ်တဖၣ်လၢ ပှၤထံၣ်နၢ်ပၢၢ်တသ့ဘၣ်နီၤ ဒ်အမ့ၢ် magic ပှၤမၤကဒါပှၤမဲာ်သ့ၣ်တဖၣ် ဒီးတၢ်မၤလၢအလဲၤတလၢကွံာ်န့ဆၢၣ်အဖီခိၣ်ဘၣ်နီၤ ဒ်သိး supernatural activities သ့ၣ်တဖၣ်လၢအထီဒါ ကစၢ်ယွၤအတၢ်သိၣ်လိသ့ၣ်တဖၣ်နီၤ ဖဲန့ၣ်န့ၣ် ပှၤအ့းဖ့းစူးလၢအအိၣ်ဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ် လူၤပိာ်ထွဲဝဲဒၣ်တၢ်သ့ၣ်တဖၣ်အံၤအါမးန့ၣ် ပထံၣ်ဘၣ်ဝဲဒၣ်လၢ ပမ့ၢ်ဖးကွၢ်လံာ်မၤတၢ် 19 ပူၤန့ၣ် ပကထံၣ်ဘၣ်ဝဲဒၣ်မ့ၢ်နီၤ ပာ်ဖျါဝဲဒၣ်လၢလၢပှဲၤပှဲၤန့ၣ်လီၤ. ဒီးပမ့ၢ်ကွၢ်စီၤပီလူးန့ၣ် အဝဲမ့ၢ်ပှၤတဂၤလၢ အတၢ်ဘၣ်ထွဲဂ့ၤဝဲဒၣ်လၢ အတၢ်ဘၣ်ထွဲအိၣ်ဝဲဒၣ် လၢ အ့းဖ့းစူး အ့းဖ့းစူး အ့းဖ့းစူးအတၢ်အိၣ်ဖှိၣ်န့ၣ်လီၤ. ဘၣ်မနုၤအဃိလဲၣ် အဝဲအိၣ်ဝဲဒၣ်လၢအ့းဖ့းစူး 3 နံၣ်ဒီးအဝဲ သိၣ်လိမၤယူၤဝဲဒၣ်ကစၢ်ယွၤအကလုၢ်တၢ်မ့ၢ်တၢ်တီသ့ၣ်တဖၣ် ဒ်န့ၣ်အသိး အဝဲဒုးအိၣ်ထီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဖဲန့ၣ်မ့ၢ်နီၤ. အဃိန့ၣ် အဝဲအတၢ်ရ့လိာ်ဘၣ်ထွဲန့ၣ်သ့ၣ်တဖၣ်န့ၣ် ဂ့ၤဝဲဒၣ်ဒီး မ့ၢ်တၢ်ရ့လိာ်ဘၣ်ထွဲလၢအဂၢၢ်အကျၢၤလၢ ပှၤအ့းဖ့းစူးဖိသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်လံာ်တခါညါအတၢ်အိၣ်သးန့ၣ် လံာ်အ့းဖ့းစူးန့ၣ် ဘၣ်တၢ်ကွဲးဝဲဒၣ်ဆူ အ့းဖ့းစူးအတၢ်အိၣ်ဖှိၣ် ဒီးပမ့ၢ်ကွၢ်အဆၢဒိၣ် 1 တုၤလၢ 3 န့ၣ် တဲဝဲဒၣ်ဘၣ်ဃးဒီးပှၤစူၢ်က့ၤနာ်က့ၤတၢ်လၢ ခရံာ်အပူၤအဂ့ၢ်, ဒီးအဆၢဒိၣ် 4 တုၤလၢ 6 န့ၣ် တဲဝဲဒၣ်ဘၣ်ဃးဒီးပှၤပိာ်ခရံာ်အခံတဖၣ်ကဘၣ်အိၣ်မူဒ်လဲၣ်အဂ့ၢ်ဘၣ်နီၤ. ဒီးလၢတဂီၤညါအံၤ ပကမၤလိဟံးန့ၢ်သကိးအဆၢဒိၣ် 6 အဆၢဖိ 10 တုၤလၢ 18 န့ၣ်ဒုး မ့ၢ်ဝဲဒၣ် စီၤပီလူးအတၢ်ဟ့ၣ်ဂံၢ်ဟ့ၣ်ဘါလၢခံကတၢၢ်နီၤ. လၢလံာ်တဘ့ၣ်ညါအံၤအပူၤန့ၣ် မ့ၢ်အဝဲအတၢ်ဟ့ၣ်ဂံၢ်ဟ့ၣ်ဘါလၢခံကတၢၢ် ဘၣ်ထွဲလၢအဝဲဟ့ၣ်ဂံၢ်ဟ့ၣ်ဘါဘၣ်ထွဲလၢကဘၣ်အိၣ်ဂၢၢ်ကျၢၤလၢတၢ်နာ်အပူၤဒ်လဲၣ်အဂ့ၢ်, ဒီးအဝဲသ့ၣ် တုၤအကတၢၢ်န့ၣ် အဝဲသ့ၣ်ကဘၣ်အိၣ်ဂၢၢ်ကျၢၤ ကဘၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်ဒ်လဲၣ်အဂ့ၢ်န့ၣ်လီၤ. ဒီးပမ့ၢ်ကွၢ် ဖဲအံၤန့ၣ်မ့ၢ်နီၤ လၢအဆၢဒိၣ် 6 အဆၢဖိ 10 တုၤလၢ 18 န့ၣ် အဝဲဘၣ်တဲဝဲဒၣ်ဘၣ်ထွဲဒီး နီၢ်သးအတၢ်ဒုးအဂ့ၢ်အဃိန့ၣ် ပမ့ၢ်ကွၢ်က့ၤဝ့ၢ်အ့းဖ့းစူး နီၢ်သးအဘၢၣ်ဂီၢ်နီၤ အဝဲ spiritual environment န့ၣ် မ့ၢ်ဝဲဒၣ် ဝ့ၢ်တဝ့ၢ်န့ၣ်မ့ၢ်ဝဲဒၣ် တၢ်ဘါတၢ်ဂီၤတၢ်ဖီၣ်အလီၢ်ခၢၣ်သး, ဒီးအိၣ်ပှဲၤဒီး နီၢ်သးအတၢ်ခံးတၢ်နၤသ့ၣ်တဖၣ်မ့ၢ်နီၤ spiritual darkness သ့ၣ်တဖၣ်အိၣ်ပှဲၤဝဲဒၣ်. ဒ်န့ၣ်အသိး ပှၤအိၣ်ဖဲန့ၣ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်မူထွဲမၤထွဲဝဲဒၣ်တၢ်ဃိၣ်တၢ်ယီၤသ့ၣ်တဖၣ် တၢ်မၤကဒါမဲာ်မ့ၢ်နီၤ, ဒ်အမ့ၢ်မိၢ်အတၢ်စီအတၢ်သ့ၣ်တဖၣ် အဝဲသ့ၣ် အိၣ်မူထွဲမၤထွဲဝဲဒၣ် ဒိၣ်ဒိၣ်မုၢ်မုၢ်န့ၣ် ဒ်သိးဖဲမ့ၢ်က ယတဲတ့ၢ်လံအသိးလီၤ. မၤတၢ် 19 အပူၤန့ၣ် ပကထံၣ်ဘၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ဒ်သိးပှၤခရံာ်ဖိဖဲန့ၣ်တဖၣ်န့ၣ် အဝဲသ့ၣ် ဘၣ်တၢ်ကဝီၤဃာ်အီၤလၢနီၢ်သးအတၢ်တြီဃာ်မ့ၢ်နီၤ, နီၢ်သးအတၢ်တြီဃာ် spiritual attacks သ့ၣ်တဖၣ်လၢအမ့ၢ်ဝဲဒၣ် တၢ်လ့တၢ်ပစီသ့ၣ်တဖၣ်, တၢ်ဆီၣ်တံၢ်နီၤ, တၢ် pressure မ့ၢ်နီၤ, ဒီးတၢ်ဆီၣ်တံၢ်သ့ၣ်တဖၣ် ဒီးတၢ်ပျံၤတၢ်ဖုးသ့ၣ်တဖၣ်န့ၣ်လီၤ. အဃိသတးန့ၣ် စီၤပီလူးန့ၣ် စံးကတိၤဝဲဒၣ် နီၢ်သးအတၢ်ဒုးအဂ့ၢ် မ့ၢ်အဂ့ၢ်ဒ်လဲၣ်န့ၣ် အဝဲအနီၢ်ကစၢ်ဒၣ်ဝဲန့ၣ် ဖဲလၢ အဝဲအိၣ်ဝဲဒၣ်လၢအ့းဖ့းစူးအဆၢကတီၢ်န့ၣ် လၢအနီၢ်ကစၢ်ဒၣ်ဝဲထံၣ်ဘၣ်ဝဲဒၣ် အပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢအိၣ်လၢ ဝ့ၢ်အ့းဖ့းစူးအံၤန့ၣ် အဝဲသ့ၣ်ဘၣ်ဂဲၤလိာ်ဝဲဒၣ်မ့ၢ်နီၤ, ဘၣ် struggle ဝဲဒၣ် အနီၢ်ကီၢ်ကီၢ်န့ၣ် အဝဲအနီၢ်ကစၢ်ဒၣ်ဝဲထံၣ်ဘၣ်ဝဲဒၣ်အဃိန့ၣ် အဝဲ ဟ့ၣ်ဂံၢ်ဟ့ၣ်ဘါဘၣ်ထွဲဒီးနီၢ်သးအတၢ်ဒုးအဂ့ၢ်န့ၣ်လီၤ. ဒီးဖဲန့ၣ်ပကထံၣ်ဘၣ်ဝဲဒၣ်စီၤပီလူး သူဝဲဒၣ်မ့ၢ်နီၤ တၢ်အဒိဖိသ့ၣ်တဖၣ်လၢအမ့ၢ်ရိမ့ၤအသုးဖိတဖၣ်အစုကဝဲၤမ့ၢ်နီၤ, အဝဲဒိလီၤဝဲဒၣ်လၢ ရိမ့ၤအသုးဖိသ့ၣ်တဖၣ် အစုကဝဲၤ ဘၣ်မနုၤသးအဝဲသူဝဲဒၣ်တၢ်ကတိၤဝဲအံၤလဲၣ်န့ၣ် တၢ်လၢဝ့ၢ်အ့းဖ့းစူးန့ၣ် အဝဲအိၣ်ဝဲဒၣ်လၢရိမ့ၤအတၢ်ပၢအဖီလာ်အဃိန့ၣ် ပှၤအ့းဖ့းစူးဖိသ့ၣ်တဖၣ်န့ၣ် တဘျီဘၣ်တဘျီန့ၣ် ထံၣ်ဘၣ်ဝဲဒၣ်ရိမ့ၤအသုးဖိသ့ၣ်တဖၣ်, ဒ်သိးစီၤပီလူးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ဖဲအဝဲကွဲးလံာ်တခါညါအံၤန့ၣ် အဝဲအိၣ်ဝဲဒၣ်လၢဃိာ်ပူၤ, အဝဲဘၣ်တၢ်စၢဃာ်ဝဲဒၣ်လၢရိမ့ၤအပှၤခိးတၢ်သ့ၣ်တဖၣ်နီၤ, ပသ့ၣ်ညါသ့ဝဲဒၣ်န့ၣ်လီၤ. အဃိန့ၣ် အဝဲဟံးန့ၢ်ဝဲဒၣ် ပှၤရိမ့ၤဖိအစုကဝဲၤတဖၣ်ဒီး ဟ့ၣ်တၢ်အဒိတခါဘၣ်တခါလၢနီၢ်သးအခီပညီမ့ၢ်နီၤ, ဒ်သိးအဝဲသ့ၣ်ကအိၣ်ဂၢၢ်ကျၢၤ, ဒ်န့ၣ်အသိးကသ့ၣ်ညါဝဲဒၣ်လၢ ကစၢ်ယွၤအတၢ်ဒီသဒၢ, ကစၢ်ယွၤအတၢ်ဒုးဆူၣ်ထီၣ်အပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဒ်လဲၣ်အဂ့ၢ်န့ၣ် စီၤပီလူးအဲၣ်ဒိးပာ်ဖျါဝဲဒၣ်အဃိန့ၣ်, ဖဲအံၤန့ၣ် စီၤပီလူး တဲဘၣ်ဝဲဒၣ်လၢအဘၣ်ထွဲဒီးနီၢ်သးအတၢ်ဒုးအဂ့ၢ်ဘၣ်နီၤ. ဒ်န့ၣ်အသိး ပမ့ၢ်ကွၢ်အ့းဖ့းစူး အဆၢဖးဒိၣ် 6, 10, 18 အဝဲအတၢ်တိာ်န့ၣ် မ့ၢ်ဒ်သိးဒီး စီၤပီလူးန့ၣ် အဲၣ်ဒိးဝဲဒၣ်လၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကသ့ၣ်ညါဝဲဒၣ်လၢ အဝဲသ့ၣ်အိၣ်ဝဲဒၣ်လၢတၢ်ဒုးအနီၢ်နီၢ်မ့ၢ်နီၤ, real battle, အဝဲသ့ၣ်အိၣ်ဝဲဒၣ်လၢတၢ်ဒုးနီၢ်နီၢ် လၢဘၣ်တြီဃာ်ဝဲဒၣ်တၢ်အၢတၢ်သီအစိကမီၤတဖၣ်, ဒီးလၢခံတခါန့ၣ် ဖဲလၢအဝဲသ့ၣ် အိၣ်ဝဲဒၣ်လၢ နီၢ်သးအတၢ်ဒုးအဆၢကတီၢ်န့ၣ် အဝဲသ့ၣ်အသု တဘၣ်ယိၣ်ဘၣ်ဘီတၢ်တဂ့ၤ, အသုတပျံၤတၢ်တဂ့ၤအဂီၢ်န့ၣ် စီၤပီလူးအဲၣ်ဒိးဝဲဒၣ်လၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကသ့ၣ်ညါ တလိၣ်ပျံၤတၢ်ဘၣ်. ဘၣ်မနုၤအဃိသတးလဲၣ်န့ၣ် မ့ၢ်လၢ အဝဲသ့ၣ် ကဘၣ်တြီဆၢ တၢ်လ့တၢ်ပစီသ့ၣ်တဖၣ် တၢ်ခံးတၢ်နၤအစိကမီၤသ့ၣ်တဖၣ်ဒ်လဲၣ်န့ၣ် ကစၢ်ယွၤဟ့ၣ်တ့ၢ်လံအဝဲသ့ၣ် စုကဝဲၤသ့ၣ်တဖၣ်လၢအဝဲသ့ၣ်လိၣ် ဒ်သိးကအိၣ်ဂၢၢ်ဆၢထၢၣ်လၢတၢ်ဂံၢ်ဆူၣ်ဘါဆူၣ်အဂီၢ်န့ၣ်လီၤ. ဒီးလၢခံတခါန့ၣ် စီၤပီလူးအဲၣ်ဒိးလၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကသ့ၣ်ညါလၢ အဝဲသ့ၣ်ကအိၣ်ဘ့ၣ်အိၣ်ဆှး ဒီးကအိၣ်ဒီးတၢ်ထုကဖၣ်တဘိယူၢ်ဃီ ဒ်န့ၣ်အသိးကမၤစၢၤလိာ်သးကဒဲကဒဲ အဂီၢ်န့ၣ်လီၤ. အဃိသတးန့ၣ် ပမ့ၢ်မၤလိက့ၤ တဆၢလံာ်တဆၢဘၣ်တဆၢန့ၣ်မ့ၢ်နီၤ, ပမ့ၢ်ကွၢ်ဖဲအဆၢဖိ 10 မ့ၢ်နီၤ, အဝဲအတၢ်ဂ့ၢ်အခိၣ်တီန့ၣ် အဲၣ်ဒိးစံးဝဲဒၣ်လၢ ပကဘၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤ, လံာ်စီဆှံအဆၢန့ၣ် တၢ်ကတိၤလၢခံကတၢၢ် ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, အိၣ်ဆူၣ်အိၣ်ချ့လၢကစၢ်အပူၤ ဒီးလၢအဝဲဒၣ်အစိအကမီၤအဂံၢ်အဘါအပူၤတက့ၢ်. ဒီးဖဲအံၤန့ၣ် စီၤပီလူးအဝဲမၤကတၢၢ်ဝဲဒၣ်အဒံၣ်လၢ တၢ်ဒုးသ့ၣ်နီၣ်ထီၣ်လၢအပှဲၤဒီးတၢ်ဂံၢ်ဆူၣ်ဘါဆူၣ်နီၤ, powerful remind. ဖဲအံၤန့ၣ် အဝဲ မၤကတၢၢ်ဝဲဒၣ်အလံာ်ဒီး တၢ်ဒုးသ့ၣ်နီၣ်လၢအပှဲၤဒီးတၢ်ဂံၢ်ဆူၣ်ဘါဆူၣ် မ့ၢ်အဂ့ၢ်ဒ်လဲၣ်န့ၣ် အဝဲပာ်ဖျါဝဲဒၣ်လၢ ပှၤခရံာ်ဖိသ့ၣ်တဖၣ်အတၢ်အိၣ်မူန့ၣ် မ့ၢ်ဝဲဒၣ်နီၢ်သးအတၢ်ဒုး, နီၢ်သးအတၢ်ဒုးအဃိန့ၣ် တၢ်ဂံၢ်တၢ်ဘါန့ၣ် ဒ်သိးပကမၤနၢၤတၢ်သ့ၣ်တဖၣ်အံၤအဂီၢ် တၢ်ဂံၢ်တၢ်ဘါန့ၣ် ကဘၣ်ဟဲခီဖျိဒၣ်လၢကစၢ်ယွၤအအိၣ်, တဘၣ်မ့ၢ်လၢ ပနီၢ်ကစၢ်ဒၣ်ဝဲဘၣ်မ့ၢ်နီၤ. နီၢ်သးအတၢ်ဒုးအံၤန့ၣ် ပကဘၣ်သ့ၣ်ညါလၢလ့ၤတက့န့ၣ် လၢပနီၢ်ကစၢ်ဒၣ်ဝဲပဒုးတသ့ဘၣ်, ပလိၣ်ဘၣ်ကစၢ်ယွၤအတၢ်မၤစၢၤ, ပလိၣ်ဘၣ်ကစၢ်ယွၤအတၢ်ဂံၢ်တၢ်ဘါသပှၢ်ကတၢၢ်န့ၣ်လီၤ. ဒ်န့ၣ်အသိးန့ၣ် စီၤပီလူးအဲၣ်ဒိးလၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢအိၣ်လၢဝ့ၢ်အ့းဖ့းစူးန့ၣ် အဝဲသ့ၣ်ဒ်သိးကသ့သန့ၤအသးလၢကစၢ်ယွၤအဂံၢ်အဘါအဂီၢ်မ့ၢ်နီၤ. ဒ်သိးဖံလံးပံး 4:13 စံးဘၣ်အသိးလီၤ, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါ. စီၤပီလူးအနီၢ်ကစၢ်ဒၣ်ဝဲန့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်ခဲဆ့န့ၣ် အဝဲမၤနၢၤတၢ်သ့လၢခီဖျိလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါအဃိ. ဒ်န့ၣ်အသိး ဝံယၡါယၤ 40:29 န့ၣ် စံးဘၣ်ဝဲဒၣ်လၢ ပှၤလၢအလီၢ်ဘှါန့ၣ် ယွၤဟ့ၣ်ဝဲလၢအဂံၢ်ဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်ဘါလီၤ. အသိးန့ၣ် လၢပကမၤနၢၤတၢ်လၢနီၢ်သးအတၢ်ဒုးအပူၤအဂီၢ်န့ၣ် ပလိၣ်ဘၣ်ကစၢ်ယွၤအတၢ်ဂံၢ်တၢ်ဘါ အဃိသတးန့ၣ် လၢပဂံၢ်ပဘါဒၣ်ဝဲန့ၣ် ပမၤနၢၤတၢ်တသ့ဘၣ်, ပကဘၣ်ဃ့ဒၣ်တၢ်လၢတၢ်ဂံၢ်တၢ်ဘါလၢကစၢ်ယွၤအအိၣ်လီၤန့ၣ် အဆၢဖိ 10 န့ၣ် စီၤပီလူးအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒုးသ့ၣ်ညါဝဲဒၣ်န့ၣ်လီၤ. ဒီးပမ့ၢ်ကွၢ်အဆၢဖိ 11 တုၤလၢ 13 အဝဲအတၢ်ဂ့ၢ်အခိၣ်သ့ၣ်အီၤန့ၣ် တၢ်အိၣ်ကတဲာ်ကတီၤသးလၢနီၢ်သးအတၢ်ဒုးအဂီၢ်နီၤ, တၢ်အိၣ်ကတဲာ်ကတီၤသးလၢနီၢ်သးအတၢ်ဒုးအဂီၢ်န့ၣ်လီၤ. အဆၢဖိ 11 န့ၣ်စံးဘၣ်ဝဲဒၣ်လၢ သိးထီၣ်ယွၤအစုကဝဲၤခဲလၢာ် ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝဲၤကသ့န့ၣ်တက့ၢ်. ဖဲအံၤန့ၣ်စီၤပီလူးသိၣ်လိဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢ ဒ်သိးအဝဲသ့ၣ်ကသိးထီၣ်ဝဲဒၣ်ကစၢ်ယွၤအစုကဝဲၤခဲလၢာ် ဘၣ်မနုၤအဃိသတး အဝဲသ့ၣ်ဘၣ်သိးထီၣ်ဝဲဒၣ်ယွၤအစုကဝဲၤလဲၣ်န့ၣ် ဒ်သိးအဝဲသ့ၣ်ကမၤနၢၤဝဲဒၣ်မုၣ်ကီၤလံၢ်အတၢ်လီတၢ်ဝဲၤကသ့အဂီၢ်န့ၣ်လီၤ. ဒီးဖဲအံၤန့ၣ် အဝဲသ့ၣ်ကဘၣ်သိးထီၣ်ဝဲဒၣ် နီၢ်သးအစုကဝဲၤ, တမ့ၢ်စုကဝဲၤလၢနီၢ်ခိနီၢ်ခီဘၣ်. မ့မ့ၢ်တခီန့ၣ် အဝဲသ့ၣ်ကဘၣ်သိးထီၣ်ဝဲဒၣ်လၢနီၢ်သးအစုကဝဲၤ လၢအဝဲသ့ၣ်ကအိၣ်ကတဲာ်ကတီၤအသးလၢ ကဒုးတၢ်လၢနီၢ်သးအဂီၢ်န့ၣ်လီၤ. ဖဲအံၤန့ၣ်စုကဝဲၤန့ၣ် အဲၣ်ဒိးပာ်ဖျါဝဲဒၣ်မ့ၢ်နီၤ, နီၢ်သးအစုကဝဲၤတခါအံၤန့ၣ် အဲၣ်ဒိးပာ်ဖျါဝဲဒၣ် တၢ်ပီးတၢ်လီ ဒီးတၢ်စိတၢ်ကမီၤလၢအဘၣ်ဃးဒီးယွၤအပနီၣ်န့ၣ်လီၤ. ဒ်အမ့ၢ်တၢ်မ့ၢ်တၢ်တီ, တၢ်တီတၢ်လိၤ တၢ်စူၢ်တၢ်နာ်သ့ၣ်တဖၣ်အံၤန့ၣ် ပကဘၣ်သိးထီၣ်ဝဲဒၣ် တၢ်သ့ၣ်တဖၣ်အံၤစ့ၢ်ကီးန့ၣ် မ့ၢ်ဝဲဒၣ်ကစၢ်ယွၤဟ့ၣ်ပာ်ဆၢတ့ၢ်လံပှၤ, တၢ်သ့ၣ်တဖၣ်အံၤန့ၣ် ပကဘၣ်သိးထီၣ်ဝဲဒၣ်ဒီး ပကမၤနၢၤမုၣ်ကီၤလံၢ်အတၢ်လီတၢ်ဝဲၤအဂီၢ်န့ၣ်လီၤ. အဝဲအတၢ်တိာ်ဘၣ်နီၤ, အဝဲအတၢ်တိာ်န့ၣ် မ့ၢ်ဒ်သိးဒီးကတြီဆၢ မုၣ်ကီၤလံၢ်အတၢ်လီတၢ်ဝဲၤဒီး ပကအိၣ်ဂၢၢ်ကျၢၤလၢ ပနီၢ်သးအတၢ်ဒုးအပူၤဘၣ်နီၤ. ပသ့ၣ်ညါကိးဒံနီၢ်ဂၤဒဲးလီၤ. တၢ်လၢမုၣ်ကီၤလံၢ်န့ၣ် အဝဲအိၣ်ဒီးအကျဲကူၣ်နၢၤသ့ၣ်တဖၣ်, ဒီးအဝဲအကျဲသ့ၣ်တဖၣ်န့ၣ် အဝဲအတၢ်ကူၣ်တၢ်ဆးသ့ၣ်တဖၣ်န့ၣ် ပှၤကညီအနၢ်တပၢၢ်ဘၣ်. အဃိသတးန့ၣ် ပကဘၣ်ကူထီၣ်သိးထီၣ်ယွၤအစုကဝဲၤသ့ၣ်တဖၣ် ဒ်သိး ပကမၤနၢၤဝဲဒၣ်မုၣ်ကီၤလံၢ် အစုကဝဲၤ မုၣ်ကီၤလံၢ်အကျဲကူၣ်နၢၤလၢအပှဲၤဒီးတၢ်လီတၢ်ဝဲၤ လၢတၢ်ပစီ ဒီးတၢ်မၤလၢအိၣ်ဒီးတၢ်ကူၣ်တၢ်ဆးသ့ၣ်တဖၣ်မ့ၢ်နီၤ, ဒ်သိးပှၤကညီအကျဲကလီမၢ်အဂီၢ်န့ၣ် မုၣ်ကီၤလံၢ်သူဝဲအကျဲသ့ၣ်တဖၣ်န့ၣ် ဒ်သိးပကတြီဆၢအဂီၢ်န့ၣ် ပကဘၣ်သိးထီၣ်ယွၤအစုကဝဲၤသ့ၣ်တဖၣ်. ဒ်န့ၣ်အသိးန့ၣ် စီၤပီလူးအဲၣ်ဒိးဝဲဒၣ်လၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကအိၣ်ဒီးတၢ်ပာ်သူၣ်ပာ်သး ဒီးကအိၣ်ဒီးနီၢ်သးအဂံၢ်အဘါအလၢအပှဲၤ လၢတၢ်နီၢ်သးအတၢ်ဒုးတခါညါအံၤအဂီၢ်န့ၣ်လီၤ. ဒီးအဆၢဖိ 12 န့ၣ် အဂ့ၢ်ဒ်အံၤ, တမ့ၢ်ဘၣ်ပကနိးဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်ဒီးတၢ်အစိအကမီၤ, ဒီးအအံးတဃာ်တၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်န့ၣ်လီၤ. ဒ်လံာ်စီဆှံတဆၢအံၤပာ်ဖျါအသိးလီၤ. ပနီၢ်သးအတၢ်ဒုးအံၤန့ၣ် တမ့ၢ်လၢပဒုးတၢ်လၢနီၢ်ခိနီၢ်ခီဘၣ်မ့ၢ်နီၤ, တမ့ၢ်နီၢ်ခိအတၢ်ဒုးဘၣ်. မ့မ့ၢ်တခီန့ၣ် ပဘၣ်ဒုးတၢ်လၢ တၢ်အခိၣ်ဒီးတၢ်အစိကမီၤ. ဖဲအံၤန့ၣ် တၢ်အခိၣ်န့ၣ် အဲၣ်ဒိးပာ်ဖျါဝဲဒၣ် တၢ်အပတီၢ်တခါလၢအဒိၣ်အထီ, ဒ်န့ၣ်အသိး တၢ်အစိကမီၤသ့ၣ်တဖၣ်လၢအိၣ်လၢနီၢ်သးအဘၢၣ်ကဝီၤအပူၤဘၣ်နီၤ. အဃိန့ၣ်လၢ တၢ်သ့ၣ်တဖၣ်အံၤအဖီခိၣ်န့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကသ့အိၣ်ကတဲာ်ကတီၤသးအဂီၢ်န့ၣ်လီၤ. ဒီးလၢခံတခါန့ၣ် ဘၣ်ဒုးတၢ်လၢအအံးတဃာ်တၢ်ခံးအစိကမီၤန့ၣ် အဲၣ်ဒိးတဲဝဲဒၣ် တၢ်အၢတၢ်သီအတၢ်ဂံၢ်ဆူၣ်ဘါဆူၣ်တဖၣ်လၢ ဘၣ်တၢ်ဒိၣ်ဘၢဝဲဒၣ်လၢဟီၣ်ခိၣ်, ဟီၣ်ခိၣ်အတၢ်ဒိၣ်ဘၢသ့ၣ်တဖၣ်ဒီးပှၤကညီအတၢ်ဖံး တၢ်မၤလၢအအၢသီသ့ၣ်တဖၣ်အဃိန့ၣ် တၢ်အၢတၢ်သီသ့ၣ်တဖၣ် လၢအဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် ပဘၣ်ဒုးတၢ် ဒ်န့ၣ်အသိး တၢ်ဝံတၢ်နါအတၢ်မၤလၢပထံၣ်အီၤတသ့သ့ၣ်တဖၣ်မ့ၢ်နီၤ, ဒ်သိးဖဲမ့ၢ်က ပှၤအ့းဖ့းစူးဖိသ့ၣ်တဖၣ်ဘၣ်လဲၤခီဖျိအသိးလီၤ, magic မ့ၢ်နီၤ, magic တၢ်လၢအဘၣ်ထွဲဒီး တၢ်ခံးတၢ်နၤအစိကမီၤသ့ၣ်တဖၣ် ဒီးတၢ်လီတၢ်ဝ့ၤသ့ၣ်တဖၣ်လၢ ပှၤအ့းဖ့းစူးဖိသ့ၣ်တဖၣ်ဘၣ်လဲၤခီဖျိသ့ၣ်တဖၣ်နီၤ. အဃိန့ၣ် အဝဲပာ်ဖျါဝဲဒၣ်လၢ တၢ်လၢပှၤခရံာ်ဖိအတၢ်အိၣ်မူန့ၣ် ဘၣ်ကွၢ်ဆၢၣ်မဲာ်ဘၣ်လဲၤခီဖျိဒီးနီၢ်သးအတၢ်တၤသ့ၣ်တဖၣ်, တမ့ၢ်ထဲလၢတၢ်ချၢလၢအမ့ၢ်ဝဲဒၣ်နီၢ်ခိနီၢ်ခီအတၢ်တၤသ့ၣ်တဖၣ်ဘၣ်. ခီဖျိလၢဘၣ်လဲၤခီဖျိနီၢ်သးအတၢ်တၤအဃိန့ၣ် ကဘၣ်သ့ၣ်ညါဝဲဒၣ်လၢ ပကနိဒီးတၢ်သွံၣ်, တမ့ၢ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်တခီန့ၣ် ပဘၣ်မၤနၢၤ တၢ်ခံးတၢ်နၤအစိကမီၤ ဒီးအအံးတဃာ် တၢ်ခံးအကစၢ်သ့ၣ်တဖၣ် ဒီးတၢ်နါအိၣ်လၢမူခိၣ်အလီၢ်ပစိာ်သ့ၣ်တဖၣ်န့ၣ် စီၤပီလူးအဲၣ်ဒိးဒုးနၢ်ပၢၢ်ဝဲဒၣ်. ဒီးပမ့ၢ်ကွၢ်လၢအဆၢဖိ 13 န့ၣ် မၤသးဒ်န့ၣ်ဒီး ဟံးန့ၢ်ယွၤအစုကဝဲၤခဲလၢာ် ဒ်သိးသုဆၢထၢၣ်လၢမိၢ်နံၤအအၢန့ၣ်ကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီးသုကဆၢထၢၣ်တက့ၢ်. စီၤပီလူးန့ၣ် ဖဲအံၤန့ၣ် ဟ့ၣ်ဂံၢ်ဟ့ၣ်ဘါကဒီးဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒ်လၢအဆၢဖိ 12 အသိးန့ၣ်လီၤ. ပကဘၣ်ဟံးန့ၢ်, ပကဘၣ်ဟံးထီၣ်ယွၤအစုကဝဲၤခဲလၢာ် လၢမိၢ်နံၤအအၢအသီ, တၢ်လၢမိၢ်နံၤအအၢအသီန့ၣ် တၢ်မၤကွၢ်အဆၢကတီၢ် တၢ်လ့ပစီ ဒီး လူၤလၤသကဲးပဝးသ့ၣ်တဖၣ်မ့ၢ်နီၤ, လူၤလၤသကဲးပဝးသ့ၣ်တဖၣ်လၢ ပှၤအ့းဖ့းစူးဖိသ့ၣ်တဖၣ်ဘၣ်လဲၤခီဖျိမ့ၢ်နီၤ, moral crisis လၢအမ့ၢ် လူၤလၤသကဲးပဝးအတၢ်သဘံၣ်ဘုၣ်သ့ၣ်တဖၣ်လၢအဝဲသ့ၣ်ဘၣ်လဲၤခီဖျိအဆၢကတီၢ်ဒၣ်လဲာ်န့ၣ် အကသ့အိၣ်ဂၢၢ်ဆၢထၢၣ်ကသ့အဂီၢ်န့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်န့ၣ်လီၤ. ဒ်န့ၣ်အသိး အဝဲသ့ၣ်တြီဆၢမၤနၢၤတၢ်ဝံၤအလီၢ်ခံန့ၣ် ကဘၣ်အိၣ်ဒံးဝဲဒၣ်လၢ တၢ်သးတီဒီးအဝဲသ့ၣ်အနီၢ်သးအခီၣ်တဃၣ်န့ၣ် ကဘၣ်ဂၢၢ်ကျၢၤဝဲဒၣ်အဂီၢ်စ့ၢ်ကီးန့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲ 1 ပ့းတရူးအဆၢဖးဒိၣ် 5 အဆၢဖိ 8 န့ၣ် ပာ်ဖျါဝဲဒၣ်မ့ၢ်နီၤ, ဂီၤသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရူၢ်ရူၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. တၢ်လၢမုၣ်ကီၤလံၢ်န့ၣ် အဝဲ ထီဘိန့ၣ် ကွၢ်ဟုၣ်ကွၢ်စူၣ်ဝဲဒၣ် ဒ်သိးအဝဲ ကမၤနၢၤ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်, ပှၤလၢအပိာ်ကစၢ်ခရံာ်အခံသ့ၣ်တဖၣ်, ယွၤအဖိယွၤအလံၤသ့ၣ်တဖၣ်အဃိန့ၣ် ပကဘၣ်ဆိးသီ န့ၣ်သိး 2 ကရံၣ်သူး အဆၢဖးဒိၣ် 10 အဆၢဖိ 4 စ့ၢ်ကီးန့ၣ်, အဂ့ၢ်ဒ်အံၤ, ပဒုးတၢ်အစုကဝဲၤတဖၣ်န့ၣ် တဘၣ်ဃးဘၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်တၢ်စိကမီၤလၢယွၤအပူၤတုၤအမၤလီၤပှီၢ်တိာ်အဒိၣ်အထီတဖၣ်န့ၣ်လီၤ. အဃိသတးန့ၣ် ပကဘၣ်သ့ၣ်ညါလၢ ပမ့ၢ်ဘၣ်အိၣ်လၢတၢ်အၢတၢ်သီ မုၢ်နံၤအၢအၢအသီသ့ၣ်တဖၣ်, ဒီးပမ့ၢ်ဘၣ်အိၣ်လၢတၢ်ကွၢ်ဆၢၣ်မဲာ်လၢ ကမၤသဘံၣ်သဘုၣ်ပှၤသ့ၣ်တဖၣ်နာ်သက့န့ၣ် ပကဘၣ်သ့ၣ်ညါလၢပအိၣ်ဒီးတၢ်စိတၢ်ကမီၤ, ပအိၣ်ဒီးတၢ်စိတၢ်ကမီၤ, ပအိၣ်ဒီးစုကဝဲၤသ့ၣ်တဖၣ်လၢကစၢ်ယွၤဟ့ၣ်ပှၤအဃိန့ၣ် တၢ်သ့ၣ်တဖၣ်အံၤန့ၣ် ကမၤလီၤပှီၢ်ဝဲဒၣ် တိာ်အဒိၣ်အထီသ့ၣ်တဖၣ်န့ၣ်လီၤ. န့ၣ်သိး 1 ကရံၣ်သူး အဆၢဖးဒိၣ် 16 အဆၢဖိ 13 န့ၣ် စံးဘၣ်ဝဲဒၣ်လၢ ဆိးသီတက့ၢ်, အိၣ်စံာ်အိၣ်ကျၢၤလၢတၢ်နာ်အပူၤတက့ၢ်, မၤသုသးဒ်ပိာ်ခွါအသိးတက့ၢ်, အိၣ်ဆူၣ်တက့ၢ်. ပမၤနၢၤတၢ်ဝံၤအလီၢ်ခံန့ၣ် ပကဘၣ်အိၣ်ဂၢၢ်ဆၢထၢၣ်စ့ၢ်ကီးလၢ တၢ်ဂၢၢ်တၢ်ကျၢၤ, ပတၢ်ဂံၢ်တၢ်ဘါန့ၣ် ကဘၣ်လီၤဂာ်ဒ်ပိာ်ခွါတဂၤလၢအိၣ်ဒီးအတၢ်ဂံၢ်ဆူၣ်ဘါဆူၣ်, ပှၤတဂၤလၢအိၣ်ဒီးအတၢ်အိၣ်ဆူၣ်အိၣ်ချ့အလၢပှဲၤအသိးန့ၣ်လီၤ. အဃိသတးန့ၣ် ပကဘၣ်အိၣ်စံာ်အိၣ်ကျၢၤလၢ ပတၢ်နာ်အပူၤစ့ၢ်ကီးန့ၣ် အဆၢဖိ 11 တုၤလၢ 13 န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်န့ၣ်လီၤ. ဒီးပမ့ၢ်ကွၢ်အဆၢဖိ 14 တုၤလၢ 17 န့ၣ် ပကထံၣ်ဘၣ်ဝဲဒၣ်ကစၢ်ယွၤအစုကဝဲၤသ့ၣ်တဖၣ်နီၤ. ဖဲအံၤန့ၣ် စီၤပီလူးသုးဝဲဒၣ် ယွၤအစုကဝဲၤသ့ၣ်တဖၣ် 14 န့ၣ် တဲဝဲဒၣ် ကံၣ်တူာ်သုယီၢ်ဒ့ဒီးတၢ်မ့ၢ်တၢ်တီ, ဒီးသိးထီၣ်တၢ်တီတၢ်လိၤအသဃိဒီး ဖဲအံၤန့ၣ် တၢ်လၢယီၢ်တကိးန့ၣ်မ့ၢ်နီၤ, တၢ်လၢယီၢ်တကိးန့ၣ် ပှၤရိမ့ၤအသုးဖိသ့ၣ်တဖၣ်န့ၣ် အဝဲသ့ၣ်ဖဲလၢသိးထီၣ်ဝဲဒၣ်ယီၢ်တကိးလံန့ၣ် ပသ့ၣ်ညါသ့ဝဲဒၣ်လၢအဝဲသ့ၣ်အိၣ်ကတဲာ်ကတီၤသးလၢတၢ်ဒုးအဂီၢ် န့ၣ်သိး အဝဲသ့ၣ်အယီၢ်တကိးအံၤစ့ၢ်ကီးန့ၣ် အိၣ်ဒီးတၢ်ပနီၣ်မ့ၢ်နီၤ, တၢ်ပနီၣ်န့ၣ် တခါန့ၣ် အဝဲသ့ၣ်ဒ်သိး ကနုာ်လီၤဆူ တၢ်ဒုးအပူၤညီကဒၣ်အဂီၢ်, ဒီးလၢခံတခါန့ၣ် အဝဲသ့ၣ်အိၣ်ဒီးတၢ်သိၣ်နၢလီၤသးမ့ၢ်နီၤ, discipline အဝဲသ့ၣ်အိၣ်ဒီး ဘၣ်ကူထီၣ်သိးထီၣ်တၢ်သ့ၣ်တဖၣ်အံၤ ဖဲလၢအဝဲသ့ၣ်ကနုာ်လီၤဆူတၢ်ဒုးအပျီအဂီၢ်မ့ၢ်နီၤ. ဒ်န့ၣ်အသိးပသ့ၣ်ညါဘၣ်လၢ တၢ်လၢ ယီၢ်တကိးဘၣ်နီၤ, ပှၤရိမ့ၤဖိသ့ၣ်တဖၣ်အယီၢ်တကိးန့ၣ် မ့ၢ်တၢ်အကါဒိၣ်တမံၤ, ဒီးအဝဲသ့ၣ်ဘၣ်သိးထီၣ်ဝဲဒၣ်အဆိကတၢၢ်တခါ လၢအဝဲသ့ၣ်ကအိၣ်ကတဲာ်ကတီၤသးလၢတၢ်ဒုးအဂီၢ်န့ၣ်လီၤ. ဒ်န့ၣ်အသိးပသ့ၣ်ညါသ့ဝဲဒၣ်လၢတၢ်လၢ ပှၤရိမ့ၤဖိသ့ၣ်တဖၣ်အယီၢ်တကိးန့ၣ် အဝဲဟံးဃာ်ဝဲဒၣ်တၢ်ခဲလၢာ်တဖှိၣ်ဃီ, ဒ်အမ့ၢ်လၢ တၢ်ဂီၤဖိပာ်ဖျါအသိးလၢအဝဲသ့ၣ်ဘၣ် သိးထီၣ်ဝဲဒၣ်နးသ့ၣ်တဖၣ်လၢယီၢ်တကိးန့ၣ်အဖီခိၣ်, ဒ်န့ၣ်အသိးလၢ အဝဲသ့ၣ်အီကံလၢဘၣ်သိးဝဲဒၣ်လၢတၢ်ဖီလာ်စ့ၢ်ကီးန့ၣ် အဝဲသ့ၣ်ဘၣ်စၢဃာ်ဝဲဒၣ်လၢယီၢ်တကိးဝဲန့ၣ်လီၤ. အဃိန့ၣ် ဖဲအံၤန့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ ပကဘၣ် ကံၣ်တူာ်ပယီၢ်ဒ့လၢတၢ်မ့ၢ်တၢ်တီဒီး ဖဲအံၤန့ၣ်မ့ၢ်နီၤ, တၢ်လၢတၢ်မ့ၢ်တၢ်တီန့ၣ် အဆိကတၢၢ်န့ၣ် ပကဘၣ်ကံၣ်တူာ်လီၤ ပကဘၣ်သိးထီၣ်ဝဲဒၣ်တၢ်မ့ၢ်တၢ်တီအစုကဝဲၤဘၣ်နီၤ, တၢ်မ့ၢ်တၢ်တီစံးတၢ်န့ၣ် တၢ်သ့ၣ်ညါကစၢ်ယွၤကလုၢ်ကထါဒီး အိၣ်မူဝဲဒၣ်လၢတၢ်သးတီ မ့ၢ်လၢ တၢ်အခီၣ်တဃၣ်တခါလၢ မ့ၢ်တၢ်အခီၣ်တဃၣ်တခါလၢ နီၢ်သး ဖဲအံၤန့ၣ်မ့ၢ်နီၤ အဲၣ်ဒိးပာ်ဖျါဝဲဒၣ် ဒ်ယီၢ်တကိးန့ၣ် ဟံးဃာ်ဝဲဒၣ်တၢ်ခဲလၢာ်တဖှိၣ်ဃီအသိးန့ၣ် တၢ်မ့ၢ်တၢ်တီစ့ၢ်ကီးန့ၣ် ဟံးဃာ်ဝဲဒၣ်တၢ်ခဲလၢာ်တဖှိၣ်ဃီ, တၢ်မ့ၢ်တၢ်တီမ့ၢ်တအိၣ်စ့ၢ်ကီးန့ၣ်လၢ ပနီၢ်သးအတၢ်အိၣ်မူ စ့ၢ်ကီးန့ၣ်မ့ၢ်နီၤ ဂၢၢ်ကျၢၤကသ့ဝဲဒၣ်မး. အဃိသတးန့ၣ် အဆိကတၢၢ်န့ၣ် ပကဘၣ်ဟံးဃာ်ဝဲဒၣ် တၢ်မ့ၢ်တၢ်တီ လၢအမ့ၢ်ဝဲဒၣ်စုကဝဲၤအဆိကတၢၢ်တခါန့ၣ်လီၤ. ဒီးပမ့ၢ်ကွၢ်ခံခါတခါန့ၣ် သိးထီၣ်တၢ်တီတၢ်လိၤအသဃိး, တၢ်လၢသဃိးန့ၣ်မ့ၢ်နီၤ ပှၤရိမ့ၤအသုးဖိသ့ၣ်တဖၣ်န့ၣ် တၢ်လၢသဃိးန့ၣ် အဝဲသ့ၣ် မ့ၢ်တၢ်လၢအဒီသဒၢအဝဲသ့ၣ်နီၢ်ခိအက့ၢ်အဂီၤ, လၢနီၢ်ခိအက့ၢ်အဂီၤအကါဒိၣ်လၢအမ့ၢ်ဝဲဒၣ်သးဒီးပသူးမ့ၢ်နီၤ, heart ဒီး lungs တၢ်လၢအဒီသဒၢနီၢ်ခိအက့ၢ်အဂီၤလၢအကါဒိၣ်တခါအံၤန့ၣ် ဒီးပမ့ၢ်ကွၢ်လၢအဝဲသ့ၣ်အတၢ်ဒုးအပူၤန့ၣ် အဝဲသ့ၣ် အသးမ့ၢ်ဂ့ၤ အပသိၣ်မ့ၢ်ဂ့ၤ မ့ၢ်တအိၣ်န့ၣ် အဝဲသ့ၣ် မၤဝဲဒၣ်မနုၤမးတသ့ဘၣ်, မူဝဲဒၣ်တသ့ဘၣ်အသိးန့ၣ် ပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ် ပကဘၣ်သိၣ်ထီၣ်ဝဲဒၣ်ခံခါတခါလၢအမ့ၢ်ဝဲဒၣ်တၢ်တီတၢ်လိၤအပခိၣ် ဖဲအံၤန့ၣ် တၢ်တီတၢ်လိၤန့ၣ် မ့ၢ်ဝဲဒၣ်ကစၢ်ခရံာ်အတၢ်တီတၢ်လိၤလၢ ဟ့ၣ်ဝဲဒၣ်ဆူပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အအိၣ် လၢပကဘၣ်မူထွဲမၤထွဲအီၤ, ဒီးပကဘၣ်ဒိကနၣ်ကစၢ်ယွၤအကလုၢ် ဒီးပကဘၣ်အိၣ်မူစီဆှံအိၣ်မူတီလိၤ, စုကဝဲၤတခါအံၤလၢအမ့ၢ်တၢ်တီတၢ်လိၤအစုကဝဲၤအံၤစ့ၢ်ကီးန့ၣ် ပကဘၣ်ကူထီၣ်သိၣ်ထီၣ်ဝဲဒၣ်န့ၣ်လီၤ. မ့ၢ် တၢ်လၢတၢ်တီတၢ်လိၤန့ၣ် မ့ၢ်တၢ်လၢအဒီသဒၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်နီၢ်သးအသးလၢအမ့ၢ်ဒၣ် spiritual heart ပေါ့နော်. တၢ်လၢအဒီသဒၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်နီၢ်သးအသးအဃိန့ၣ် ပကဘၣ်သိၣ်ထီၣ်စ့ၢ်ကီး တၢ်တီတၢ်လိၤအသခိၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢအဆၢဖိ 15 န့ၣ် ဖျီၣ်သုခီၣ်ဒီးတၢ်သးခုကစီၣ် ဘၣ်ဃးဒီးတၢ်ဃူတၢ်ဖိးအတၢ်ကတဲာ်ကတီၤဒီးဆၢထၢၣ်တက့ၢ်. ဖဲအံၤန့ၣ် ပမ့ၢ်ကွၢ်တၢ်လၢခီၣ်ဖံးဘၣ်နီၤ, ပှၤရိမ့ၤဖိသ့ၣ်တဖၣ်အခီၣ်ဖံးန့ၣ် အဲၣ်ဒိးပာ်ဖျါဝဲဒၣ်လၢ ရိမ့ၤအသုးဖိသ့ၣ်တဖၣ်န့ၣ် အဝဲသ့ၣ်ဖဲလၢ ကနုာ်လီၤတၢ်ဒုး, တၢ်ဒုးအဆၢကတီၢ်န့ၣ် အဝဲသ့ၣ်ဘၣ်ကူထီၣ်သိၣ်ထီၣ်ဝဲဒၣ်ခီၣ်ဖျီၣ် မ့ၢ်ဒ်သိးဒီးအဝဲသ့ၣ်အခီၣ်ညါသးန့ၣ် ကကျၢၤဝဲဒၣ် လၢတၢ်ဒုးပျီပူၤအဂီၢ်န့ၣ်လီၤ. ဒ်န့ၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ် ပကနုာ်လီၤဆူ နီၢ်သးအတၢ်ဒုးပျီအဂီၢ်န့ၣ် ပကဘၣ်ကတဲာ်ကတီၤပသးလၢတၢ်သးခုကစီၣ်လၢအဘၣ်ဃးဒီးတၢ်ဃူတၢ်ဖိး, ဒ်သိးပကလဲၤဒီးဟ့ၣ်နီၤလီၤတၢ်သးခုကစီၣ်လၢ အဟဲစိာ်တၢ်ဃူတၢ်ဖိးဒီးယွၤညီကဒၣ်ကန့ၢ်အဂီၢ်, ဒ်န့ၣ်အသိး ခီဖျိလၢပအိၣ်ဒီးသးအတၢ်ဃူတၢ်ဖိးလၢ inner peace အဃိန့ၣ် inner peace မ့ၢ်ဂ့ၤဒီးလၢတၢ်နာ်န့ၣ်လီၤသးမ့ၢ်နီၤ confidence အဃိန့ၣ် တၢ်သးခုကစီၣ်အံၤန့ၣ် မၤစၢၤဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢ အသုတဟူးတဝးတဂ့ၤဒီး ဒ်သိးကအိၣ်ဂၢၢ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤအဂီၢ်န့ၣ်လီၤ. ဒီးလၢခံတခါန့ၣ် အဆၢဖိ 16 န့ၣ် လၢတၢ်ခဲလၢာ်အဖီခိၣ်န့ၣ် ဒ်သိးသုမါလီၤပံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး ဟံးထီၣ်တၢ်နာ်အကတီၢ်, ဟံးထီၣ်တၢ်နာ်အကတီၢ် တၢ်လၢကတီၢ်န့ၣ် ပှၤရိမ့ၤအသုးဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်သူဝဲဒၣ် အဝဲသ့ၣ်သိၣ်ထီၣ်ဝဲဒၣ် စုကဝဲၤအဂုၤအဂၤသ့ၣ်တဖၣ်လံ, ဘၣ်ဆၣ်တလၢတပှဲၤဒံးဘၣ် ကဘၣ်ဖီၣ်ဃာ် ကဘၣ်ဟံးဃာ်စ့ၢ်ကီး ကတီၢ်စ့ၢ်ကီးန့ၣ်လီၤ. တၢ်လၢကတီၢ်န့ၣ် ပှၤရိမ့ၤဖိအကတီၢ်န့ၣ် ဒ်တၢ်ဂီၤဖိနဲၣ်ဖျါအသိးလီၤမ့ၢ်နီၤ, ဒုးနဲၣ်အသိးလီၤ. မ့ၢ်တၢ်လၢအဒိၣ် ဒီးအိၣ်ဒီး အက့ၢ်အဂီၤဖိန့ၣ် အက့ၢ်က့ၢ်အဂီၤမ့ၢ်နီၤ. ဒ်န့ၣ်အသိးန့ၣ် ပသ့ၣ်ညါသ့ဝဲဒၣ်လၢ အဝဲကတီၢ်တခါညါအံၤန့ၣ် ဒီသဒၢဝဲဒၣ် ပနီၢ်ဒီတဂၤညါ, ဒ်သိးမုၣ်ကီၤလံၢ်အပျၢ်မ့ၣ်အူသ့ၣ်တဖၣ် မ့ၢ်ဟဲစ့ၢ်ကီး မုၣ်ကီၤလံၢ် ဒ်သိးအဒုၣ်ဒါမ့ၢ်နီၤ, ဒုၣ်ဒါသ့ၣ်တဖၣ် မ့ၢ်ဟဲမၤနၢၤ မ့ၢ်ဟဲမၤဒၢးအဝဲသ့ၣ်, မ့ၢ်ပျၢ်လၢအပျၢ်မ့ၣ်အူသ့ၣ်တဖၣ်စ့ၢ်ကီးန့ၣ် ဒ်သိးအဝဲသ့ၣ်ကသ့တြီဆၢတၢ်အဂီၢ်န့ၣ် မ့ၢ်စုကဝဲၤတခါလၢအဒီသဒၢန့ၢ်တၢ်နီၤ. အဃိန့ၣ်ဖဲအံၤန့ၣ် တၢ်လၢမုၣ်ကီၤလံၢ်အပျၢ်မ့ၣ်အူန့ၣ်မ့ၢ်နီၤ, ပမ့ၢ်ကွၢ်လၢနီၢ်သးတကပၤန့ၣ် မ့ၢ်တၢ်လ့တၢ်ပစီ တၢ်လီတၢ်ဝ့ၤသ့ၣ်တဖၣ် တၢ်သးဒ့ဒီသ့ၣ်တဖၣ် တၢ်ပျံၤတၢ်ဖုးသ့ၣ်တဖၣ်လၢ အထီဒါပနီၢ်သးမ့ၢ်နီၤ, မ့ၢ်တၢ်ဟဲခီဖျိလၢမုၣ်ကီၤလံၢ် ဒီးပှၤအၢပှၤသီသ့ၣ်တဖၣ်အတၢ်ဖံးတၢ်မၤသ့ၣ်တဖၣ်နီၤ, ဒ်သိးပကမၤလီၤပံာ်အီၤအဂီၢ်န့ၣ် ပကဘၣ်ဟံးဃာ်ဝဲဒၣ် ကတီၢ်လၢအမ့ၢ်ဝဲဒၣ်တၢ်နာ်, ပမ့ၢ်အိၣ်ဒီးတၢ်နာ် ယွၤအစိကမီၤ, ပမ့ၢ်အိၣ်ဒီးတၢ်နာ်ကစၢ်ယွၤအတၢ်အၢၣ်လီၤ, ပမ့ၢ်အိၣ်ဒီးတၢ်နာ်လၢကစၢ်ယွၤအိၣ်ဒီးပှၤလၢလၢပှဲၤပှဲၤလံန့ၣ် ပမၤနၢၤမုၣ်ကီၤလံၢ်အပျၢ်မ့ၣ်အူကသ့လီၤန့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်လၢအဆၢဖိ 16 န့ၣ်လီၤ. ဒီး 17 န့ၣ် ဒီးကူၣ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကူၣ်သ့, ဒီးဟံးထီၣ်သးအနးလၢအမ့ၢ်ယွၤအကလုၢ်ကထါတက့ၢ်. ပကူထီၣ်သိၣ်ထီၣ်စုကဝဲၤအဂုၤအဂၤသ့ၣ်တဖၣ်လံ, ဒ်န့ၣ်အသိးန့ၣ် ယွၤအကလုၢ်ကထါလၢအမ့ၢ်ဝဲဒၣ် ပခိၣ်ကူၣ်သ့စ့ၢ်ကီးန့ၣ် ပကဘၣ်ကူထီၣ်သိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လၢခိၣ်ကူၣ်န့ၣ် ပှၤရိမ့ၤဖိသ့ၣ်တဖၣ်မ့ၢ်နီၤ အဝဲသ့ၣ် ပာ်ဖျါဝဲဒၣ်လၢတၢ်လၢအဒီသဒၢအဝဲသ့ၣ်အခိၣ်မ့ၢ်နီၤ, တၢ်လၢပခိၣ်န့ၣ် ပသးအတၢ်ဆိကမိၣ်သ့ၣ်တဖၣ်ခဲလၢာ်ခဲဆ့န့ၣ် အဝဲအိၣ်ဝဲဒၣ်လၢပတၢ်ဆိကမိၣ် အိၣ်လၢပခိၣ်နူာ်အပူၤအဃိန့ၣ် တၢ်လၢခိၣ်နူာ်ခိၣ်န့ၣ် အဒိၣ်ကတၢၢ်အဝဲသ့ၣ်ဘၣ်ဒီသဒၢဝဲဒၣ် ဒ်သိးအဝဲသ့ၣ် ပှၤအသုတဟဲမၤဟးဂီၤ ပှၤအသုတဟဲမၤ ဘၣ်ဒိဘၣ်ထံးအဝဲသ့ၣ်အတၢ်ဆိကမိၣ်ဆိကမး, ပှၤသုတဟဲမၤဘၣ်ဒိဘၣ်ထံးအဝဲသ့ၣ်အခိၣ်နူာ်အတၢ်သ့ၣ်ညါတဂ့ၤအဂီၢ်န့ၣ် အဝဲသ့ၣ်အခိၣ်န့ၣ် အဒိၣ်ကတၢၢ်န့ၣ် အဝဲသ့ၣ်ဘၣ်သိၣ်ထီၣ်ဝဲဒၣ်လၢ ခိၣ်ကူၣ်သ့, ခိၣ်ကူၣ်သ့အဃိန့ၣ် ပဝဲသ့ၣ်တဖၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ် ပကဘၣ်ကူထီၣ်သိၣ်ထီၣ် ပ ပကဘၣ်ကူထီၣ်သိးထီၣ်ပခိၣ်ကူၣ်သိး လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤလၢပဒိးန့ၢ်တ့ၢ်လံသ့ၣ်တဖၣ်မ့ၢ်ဂ့ၤ, တၢ်အုၣ်က့ၤခီၣ်က့ၤလၢဆၢကတီၢ်ခဲအံၤလၢပဒိးန့ၢ်မ့ၢ်ဂ့ၤ, ဒီးခါဆူညါ လၢခဲကိာ်တဃာ်လၢ ကစၢ်ယွၤကတဲာ်ကတီၤပာ်န့ၢ်လၢပဂီၢ်လၢပကဒိးန့ၢ်စ့ၢ်ကီးန့ၣ် ခီဖျိလၢပတၢ်ဆိကမိၣ်ဆိကမးလၢအဒံဝ့ဒံဝီၤ, ပတၢ်ဆိကမိၣ်ဆိကမးလၢ အကဲထီၣ် အကဟဲမၤသဘံၣ်ဘုၣ်ပနီၢ်သး, ဒီးကကဲထီၣ်တၢ်သးဒ့ဒီသ့ၣ်တဖၣ်န့ၣ် ဒ်သိးပကတြီဃာ်ကန့ၢ်အဂီၢ်န့ၣ် ပကဘၣ်ဟံးဃာ်ဝဲဒၣ် ခိၣ်ကူၣ်သိးလၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤန့ၣ်လီၤ. ဒီးအဆၢဖိ 17 အကတၢၢ်ဖိတခါန့ၣ် ပကဘၣ်ဟံးထီၣ်စ့ၢ်ကီးသးအနးလၢအမ့ၢ်ယွၤကလုၢ်ကထါ ဖဲလၢအဝဲသ့ၣ်နုာ်လီၤလၢ ပှၤရိမ့ၤအသုးဖိသ့ၣ်တဖၣ် ဖဲလၢအဝဲသ့ၣ်နုာ်လီၤလၢတၢ်ဒူၣ်ပျီအဆၢကတီၢ်န့ၣ် အဝဲသ့ၣ်ဘၣ်ကူထီၣ်သိးထီၣ် စုကဝဲၤသ့ၣ်တဖၣ်အသိးန့ၣ် ဒ်န့ၣ်အသိး နးလၢအဝဲသ့ၣ်ကဘၣ်မၤဒၢးပှၤအဒုၣ်အဒါသ့ၣ်တဖၣ်မ့ၢ်နီၤ, ပှၤအဂုၤအဂၤသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်ဘၣ်ဟံး ဒီးစုကဝဲၤအဂုၤအဂၤသ့ၣ်တဖၣ်န့ၣ် မ့ၢ်စုကဝဲၤသ့ၣ်တဖၣ်လၢကဒီသဒၢတၢ်မ့ၢ်နီၤ, ဘၣ်ဆၣ်အီၤန့ၣ် နးလၢအမ့ၢ်ဝဲဒၣ် ပှၤရိမ့ၤသုးဖိသ့ၣ်တဖၣ်ဟံးထီၣ်ဝဲဒၣ် သိးထီၣ်ဝဲဒၣ် ဖီၣ်ထီၣ်ဝဲဒၣ်န့ၣ် မ့ၢ်ဒ်သိးဒီးကမၤဒၢးဝဲဒၣ် ဒုၣ်ဒါသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိးန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ် ဖဲလၢပအိၣ်လၢနီၢ်သးအတၢ်ဒူၣ်ပူၤလံအဆၢကတီၢ်န့ၣ် ပကဘၣ်ဒီသဒၢတၢ်လၢတၢ်ဂုၤတၢ်ဂၤသ့ၣ်တဖၣ်အသိးန့ၣ် ဒ်သိးပကမၤနၢၤဝဲဒၣ်မုၣ်ကီၤလံၢ်အတၢ်လီတၢ်ဝ့ၤသ့ၣ်တဖၣ်ကသ့ကန့ၢ်အဂီၢ်န့ၣ် ပကဘၣ်ဟံးထီၣ်ဝဲဒၣ်သးအနးလၢအမ့ၢ်ဝဲဒၣ်ကစၢ်ယွၤအကလုၢ်ကထါ, တၢ်လၢကစၢ်ယွၤအကလုၢ်ကထါန့ၣ် အိၣ်ဒီးတၢ်ဂံၢ်ဆူၣ်ဘါဆူၣ် အိၣ်ဒီးအစိကမီၤအဒိၣ်, ဒ်န့ၣ်အသိးတၢ်လၢအလီၤတံၢ်လီၤဆဲး လၢကဒုးနဲၣ်ဖျါထီၣ်ဝဲဒၣ်မ့ၢ်နီၤ, ကဒုးနဲၣ်ဖျါန့ၢ်ဝဲဒၣ်တၢ်လီတၢ်ဝ့ၤသ့ၣ်တဖၣ် ဒ်သိးပကဆံးပာ်ဝဲဒၣ်မ့ၢ်နီၤ, တၢ်လီတၢ်ဝ့ၤသ့ၣ်တဖၣ် ဒ်သိးပကမၤနၢၤတၢ်လ့တၢ်ပစီသ့ၣ်တဖၣ် တၢ်မၤကွၢ်သ့ၣ်တဖၣ် ဒ်ပကစၢ်သးဘိယ့ၣ်ၡူးခရံာ်မၤနၢၤတ့ၢ်ဝဲဒၣ် မုၣ်ကီၤလံၢ်အတၢ်မၤကွၢ် မုၣ်ကီၤလံၢ်အတၢ်လ့ပစီသ့ၣ်တဖၣ်လၢယွၤကလုၢ်ကထါအသိး, ဒ်န့ၣ်အသိးန့ၣ် တၢ်လၢအနဲၣ်စ့ၢ်ကီးပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အကျဲန့ၣ်လီၤ. အဃိန့ၣ် ပကဘၣ်ဟံးထီၣ်ဝဲဒၣ် နးလၢအမ့ၢ်ဝဲဒၣ်ယွၤအကလုၢ်ကထါန့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤအဆၢဖိ 14 ဒီးအဆၢဖိ 18 စ့ၢ်ကီးန့ၣ်မ့ၢ်နီၤ, တဲဘၣ်ဝဲဒၣ်လၢ တၢ်ထုကဖၣ်အဂ့ၢ်မ့ၢ်နီၤ, စုကဝဲၤအမိၢ်ပှၢ် ဒီးစုကဝဲၤအခိၣ်သ့ၣ်လၢအမ့ၢ်ဝဲဒၣ်တၢ်ထုကဖၣ်, ပကနုာ်လီၤဆူနီၢ်သးအတၢ်ဒူၣ်ပူၤလီၤ. ပအိၣ်ဒီးတၢ်ကတဲာ်ကတီၤသးလၢလၢပှဲၤပှဲၤခဲလၢာ်ခဲဆ့လီၤ. ပသိးထီၣ်ယွၤအစုကဝဲၤသ့ၣ်တဖၣ်ခဲလၢာ်ခဲဆ့လီၤ. ဘၣ်ဆၣ်န့ၣ် တၢ်ထုကဖၣ်လၢအမ့ၢ်ဝဲဒၣ်စုကဝဲၤအမိၢ်ပှၢ် အဝဲတဘၣ်တၢ်ဂံၢ်အီၤဝဲဒၣ်ဒ်အမ့ၢ်စုကဝဲၤတခါနာ်သက့န့ၣ် ပကဘၣ်သ့ၣ်ညါလၢတၢ်ထုကဖၣ်န့ၣ်မ့ၢ်တၢ်အကါဒိၣ် မ့ၢ်လၢအဝဲအိၣ်ဒီးတၢ်စိကမီၤလၢကဒုးဆူၣ်ထီၣ်ဝဲဒၣ် ဂံၢ်ဘါ ဒီးကမၤစၢၤဝဲဒၣ်စုကဝဲၤခဲလၢာ်, အဝဲကဒုးဆူၣ်ထီၣ်ဝဲဒၣ်စုကဝဲၤခဲလၢာ်အဂံၢ်ဘါ ဒီးကမၤစၢၤဝဲဒၣ်စုကဝဲၤခဲလၢာ်အဃိန့ၣ် တၢ်ထုကဖၣ်န့ၣ်မ့ၢ်စုကဝဲၤတခါလၢ ပကဘၣ်သ့ၣ်ညါလၢတၢ်အမိၢ်ပှၢ်ဒီးတၢ်အခိၣ်သ့ၣ်န့ၣ်လီၤ. ဒီးတၢ်လၢ ဒုးဘၣ်ထွဲဒီးဒုးဘျးစဲဝဲဒၣ်သုးခိၣ်ဒီးသုးဖိနီၤ. တၢ်လၢသုးခိၣ်န့ၣ် ဖဲအံၤန့ၣ် အဲၣ်ဒိးတဲဝဲဒၣ်ကစၢ်ယွၤ, ဒီးသုးဖိလၢအမ့ၢ်ဝဲဒၣ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒ်သိးပကဘျးစဲဒီးမၤသကိးတၢ် လၢတၢ်ဂံၢ်ဆူၣ်ဘါဆူၣ်အဂီၢ်န့ၣ် တၢ်ထုကဖၣ်န့ၣ်မ့ၢ်စုကဝဲၤတခါလၢ အမိၢ်ပှၢ်ဒီးအခိၣ်သ့ၣ်န့ၣ်လီၤ. အဃိသတးန့ၣ် ဖဲအံၤစီၤပီလူးတဲဝဲဒၣ်လၢ ဘါထုကဖၣ်တၢ်လၢကယဲၢ်တၢ်ဘါထုကဖၣ်, ဒီးတၢ်ဃ့ကညးကိးအကတီၢ်ဒဲးလၢသူၣ်ကံၢ်သးလဲ, ဒီးဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်. ဖဲန့ၣ် ပကဘၣ်မၤဝဲဒၣ် တၢ်ထုကဖၣ်, စုကဝဲၤတခါလၢအမ့ၢ်တၢ်ထုကဖၣ်အံၤ ကိးကတီၢ်ဒဲးလၢပသူၣ်ကံၢ်သးလဲ, ဒီးထီဘိန့ၣ် ပကဘၣ်ဆိးသီသပှၢ်ပှၢ်န့ၣ် ဒီးတဲဝဲဒၣ် ပကဘၣ်အိၣ်ဒီး alert ပကဘၣ်အိၣ်ပ့ၢ်ပ့ၢ်ဆွါဆွါ, ဒ်န့ၣ်အသိး ပကဘၣ်ဃ့တၢ်စ့ၢ်ကီးလၢ ပှၤစီဆှံခဲလၢာ်အဂီၢ်, တမ့ၢ်တၢ်လၢနီၢ်သးအတၢ်ဒုးန့ၣ် တမ့ၢ်ထဲလၢပဒုးတၢ်တဂၤဘၣ်, မ့ၢ်ပတၢ်ပာ်ဖှိၣ်ဒုးသကိးတၢ် အဃိန့ၣ် လၢပနီၢ်ကစၢ်ဒၣ်ဝဲအဂီၢ် ပဃ့ဘါထုကဖၣ်အသိးန့ၣ် လၢပှၤဂုၤပှၤဂၤသ့ၣ်တဖၣ်အဂီၢ်, ဒီးဒ်အမ့ၢ်ပှၤစူၢ်က့ၤနာ်က့ၤတၢ်အဂုၤအဂၤသ့ၣ်တဖၣ်အဂီၢ်စ့ၢ်ကီးန့ၣ် ပကဘၣ်သ့ၣ်နီၣ်ထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. အဃိန့ၣ် ပမ့ၢ်ကွၢ်အဆၢဖိ 14 တုၤလၢ 18 မ့ၢ်နီၤ, အဆၢဖိ 14 တုၤလၢ 18 န့ၣ် ပကဘၣ်ကူထီၣ်သိးထီၣ်ယွၤအစုကဝဲၤသ့ၣ်တဖၣ်လၢအမ့ၢ် တၢ်မ့ၢ်တၢ်တီ တၢ်တီတၢ်လိၤ, ဒီးတၢ်သးခုကစီၣ်လၢအဘၣ်ဃးဒီးတၢ်ဃူတၢ်ဖိး, ဒ်န့ၣ်အသိးတၢ်နာ် တၢ်အုၣ်က့ၤခီၣ်က့ၤ ဒီးယွၤအကလုၢ်ကထါသ့ၣ်တဖၣ် ဒ်သိးပကမၤနၢၤတၢ်လၢ နီၢ်သးအတၢ်ဒုးအပူၤအဂီၢ်န့ၣ်လီၤ. ဒ်န့ၣ်အသိး စုကဝဲၤသ့ၣ်တဖၣ်အံၤ ခဲလၢာ်ခဲဆ့ ကအိၣ်ဒီးတၢ်ဂံၢ်ဆူၣ်ဘါဆူၣ် ကအိၣ်လၢပှဲၤဒီးအစိကမီၤအဂီၢ်န့ၣ် အကတၢၢ်န့ၣ် စုကဝဲၤလၢခံတခါလၢပကဘၣ် ဒုးဆူၣ်ထီၣ်န့ၣ်မ့ၢ်ဝဲဒၣ်တၢ်ထုကဖၣ်အစုကဝဲၤ, တမ့ၢ်ထဲလၢပကဘၣ်ဃ့တၢ်လၢပနီၢ်ကစၢ်ဒၣ်ဝဲဘၣ်, ပကဘၣ်ဃ့စ့ၢ်ကီးလၢပှၤဂုၤပှၤဂၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် ဒ်ဖဲမုၢ်ကၢၢ်ယတဲအသိးလီၤ, တပတီၢ်ဒုန့ၣ် ပမၤလိဒ်အမ့ၢ်လံာ်စီဆှံအတၢ်ဘၣ်ထွဲ လံာ်စီဆှံအတၢ်ဒုးသ့ၣ်ညါဒုးနဲၣ်ဖျါအသိးန့ၣ်လီၤ. ဒီးခံခါတခါန့ၣ် ပကဒုးဘၣ်ထွဲက့ၤလၢ ပမၤတၢ်သးခုကစီၣ်တၢ်ဖံးတၢ်မၤလၢကြၢးဒီးတၢ်မၤလၤကပီၤအဂီၢ်န့ၣ် ဒီးတမံၤလၢ ပကဟံးန့ၢ်သကိးတၢ်ဂံၢ်တၢ်ဘါန့ၣ် ပှၤမၤတၢ်သးခုကစီၣ် တၢ်ဖံးတၢ်မၤတဖၣ်န့ၣ် ပှၤလၢအမၤတၢ်သးခုကစီၣ်တဖၣ်န့ၣ် မ့ၢ်ပှၤဒုးတၢ်လၢတၢ်မဲာ်ညါလၢနီၢ်သးအတၢ်ဒုးအပူၤအဂီၢ်န့ၣ် frontline warrior သ့ၣ်တဖၣ် လၢဘၣ်ဒုးတၢ်လၢတၢ်မဲာ်ညါ အ့းဖ့းစူးအဆၢဖးဒိၣ် 6 အဆၢဖိ 10 တုၤလၢ 18 ပာ်ဖျါဝဲဒၣ်အသိးလီၤ. ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် လီၤဂာ်ဒ်ပှၤသုးဖိလၢအကူထီၣ်သိးထီၣ် ယွၤအစုကဝဲၤ ဒ်သိးကတြီဆၢမုၣ်ကီၤလံၢ်, ဒ်သိးကတြီဆၢတၢ်အၢတၢ်သီအတၢ်တြီဃာ်သ့ၣ်တဖၣ်မ့ၢ်နီၤ. အသိးန့ၣ် ပှၤမၤယွၤအတၢ်သ့ၣ်တဖၣ်လၢအမ့ၢ် တၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်ဂ့ၤ, ပှၤစိာ်တၢ်သးခုကစီၣ်သ့ၣ်တဖၣ်, သရၣ်သိၣ်လိတၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်ဘၣ်ဒုးတၢ်လၢတၢ်မဲာ်ညါလၢနီၢ်သးအတၢ်ဒုးအပူၤန့ၣ်လီၤ. အဃိသတးန့ၣ် လၢအဆၢဖိ 14 ပာ်ဖျါဝဲဒၣ်အသိးန့ၣ် အဝဲသ့ၣ်ဘၣ်သိၣ်လိသီလိတၢ်မ့ၢ်တၢ်တီသ့ၣ်တဖၣ်, အဆၢဖိ 15 လၢအမ့ၢ်တၢ်သးခုကစီၣ်စ့ၢ်ကီးန့ၣ် အဝဲသ့ၣ်ဘၣ်စိာ်ဝဲဒၣ်ဘၣ်မၤဝဲဒၣ်, ဒီးအဆၢဖိ 18 စ့ၢ်ကီးန့ၣ် အဝဲသ့ၣ်ဘၣ်ထုကဖၣ်န့ၢ်တၢ်လၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အဖိအလံၤသ့ၣ်တဖၣ်အဂီၢ်, ဘၣ်ဃ့ကညးတၢ်လၢပှၤဂုၤပှၤဂၤသ့ၣ်တဖၣ်အဂီၢ် ခီဖျိတၢ်ထုကဖၣ်အဃိန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢကြၢးဒီးတၢ်မၤလၤကပီၤ, ဒီးကြၢးဒီးတၢ်မၤစီဆှံထွဲန့ၣ်လီၤ. အဃိန့ၣ် 1 သ့းစၤလနံ 5:12, 13 န့ၣ် စံးဘၣ်ဝဲဒၣ်လၢ ဒီပုၢ်သ့ၣ်ဝဲၢ်သ့ၣ်ဧၢ, ပှၤလၢအမၤတၢ်လၢသုကျါ ဒီးအိၣ်လၢသုဖီခိၣ်လၢကစၢ်အပူၤ, ဒီးသိၣ်က့ၤသီက့ၤသုတဖၣ်န့ၣ် ပဃ့ကညးသုဒ်သိးသုကသ့ၣ်ညါအီၤ, ဒီးပာ်ဒိၣ်အီၤလၢတၢ်အဲၣ်တၢ်ကွံအပူၤလၢအမၤတၢ်အဃိဒိၣ်မးလီၤ. အဃိန့ၣ် ပှၤမၤတၢ်သးခုကစီၣ်သ့ၣ်တဖၣ်လၢအမ့ၢ်ပှၤဒုးတၢ်လၢတၢ်မဲာ်ညါသ့ၣ်တဖၣ်စ့ၢ်ကီးန့ၣ် ပကဘၣ်ပာ်ဒိၣ်ပာ်ကဲအီၤ, ဒီးပကဘၣ်သ့ၣ်ညါအဝဲသ့ၣ် ခီဖျိလၢအဝဲသ့ၣ်အတၢ်ဖံးတၢ်မၤလၢအဒိၣ်အမုၢ်သ့ၣ်တဖၣ်အဃိန့ၣ်လီၤ. ဒီးခံဘီတဘီလၢအမ့ၢ်ဒၣ် ပှၤမၤတၢ်သးခုကစီၣ်တဖၣ်န့ၣ် မ့ၢ်ပှၤလၢအတဲဖျါထီၣ်တၢ်, ပှၤလၢအ proclaim မ့ၢ်နီၤ, ပှၤလၢအဒုးသ့ၣ်ညါတဲဖျါထီၣ်တၢ်, ဒီးမ့ၢ်စ့ၢ်ကီးပှၤသ့ၣ်တဖၣ်လၢဒီသဒၢတၢ်မ့ၢ်တၢ်တီန့ၣ်လီၤ. အဆၢဖိ 13 ပာ်ဖျါဝဲဒၣ် စုကဝဲၤအဆိကတၢၢ်တခါလၢအမ့ၢ်တၢ်တီတၢ်လိၤအယီၢ်တကိး, ပှၤမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်ဘၣ်ဟ့ၣ်လီၤအးလီၤအသး ဒ်သိးအဝဲသ့ၣ်ကစံၣ်တဲၤတဲလီၤတၢ်, ဒီးကဒီသဒၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဂီၢ်စ့ၢ်ကီးန့ၣ် အဝဲသ့ၣ်ဘၣ်တၢ်ဟ့ၣ်လီၤအးလီၤ ဟ့ၣ်မူဟ့ၣ်ဒါအီၤ, ဒ်သိးအဝဲသ့ၣ်ကတြီဆၢတၢ်မ့ၢ်တၢ်တီ, ဒီးကကးကွံာ်ဝဲဒၣ်တၢ်မ့ၢ်တၢ်တီ လၢအပှဲၤဒီးတၢ်လီတၢ်ဝ့ၤသ့ၣ်တဖၣ်မ့ၢ်နီၤ, လၢဟီၣ်ခိၣ်အံၤန့ၣ် တၢ်လီတၢ်ဝ့ၤသ့ၣ်တဖၣ် ဒီးတၢ်ဖံးတၢ်မၤလၢအအၢအသီသ့ၣ်တဖၣ်န့ၣ် အဝဲသ့ၣ်ဒ်သိးကတြီဆၢ ဒီးကကးကွံာ်ဝဲဒၣ်အဂီၢ်, ဒ်န့ၣ်အသိး အဝဲသ့ၣ်မ့ၢ်ပှၤသ့ၣ်တဖၣ်လၢဘၣ်မၤတၢ်လၢတၢ်မၤလၢအကါဒိၣ်လၢအမ့ၢ်ယွၤဟ့ၣ်မူဟ့ၣ်ဒါအီၤအဃိန့ၣ် ပှၤမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ကြၢးဒီးတၢ်မၤလၤကပီၤ ခီဖျိလၢအဝဲသ့ၣ်အတၢ်ဖံးတၢ်မၤလၢအိၣ်ဒီးအဒိၣ်အမုၢ် ခီဖျိလၢအဝဲသ့ၣ်အိၣ်ဒီးတၢ်သးဒူအဃိန့ၣ်လီၤ. 1 တံၤမသ့းအဆၢဖးဒိၣ် 5:17 န့ၣ် စံးဘၣ်ဝဲဒၣ်လၢ ပှၤသူၣ်က့သးပှၢ်လၢအကွၢ်တၢ်ဂ့ၤဂ့ၤဘၣ်ဘၣ်တဖၣ်, ဖဲအံၤန့ၣ် အဝဲတဲဝဲဒၣ်လၢ ပှၤသူၣ်က့သးပှၢ်တဖၣ်လၢအကွၢ်တၢ်ဂ့ၤဂ့ၤဘၣ်ဘၣ်တဖၣ် လၢအမ့ၢ်ဝဲဒၣ်ပှၤဒ်လဲၣ်န့ၣ် အစံၣ်တဲၤတဲလီၤတၢ်အကလုၢ်ကထါဒီး သိၣ်က့ၤသီက့ၤတၢ်တဖၣ်န့ၣ် ပာ်အီၤလၢပှၤဂ့ၤန့ၢ်ဘၣ်တၢ်ယူးတၢ်ယီၣ်ခံစး, ပယီၤကျိာ်န့ၣ်တဲဘၣ်ဝဲဒၣ်လၢ ကောင်းမွန်စွာအုပ်သောသင်းအုပ်, ပှၤလၢအဟ့ၣ်ခီဟ့ၣ်နီၤယွၤအကလုၢ်ကထါ စံၣ်တဲၤတဲလီၤယွၤအကလုၢ်ကထါ သိၣ်က့ၤသီက့ၤတၢ်, ပှၤသ့ၣ်တဖၣ်ဒ်သိးအံၤန့ၣ် ကြၢးဒီးတၢ်ယူးတၢ်ယီၣ်ခံစး, အဃိန့ၣ် ပှၤသ့ၣ်တဖၣ်လၢအမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် လၢအဒီသဒၢတၢ်မ့ၢ်တၢ်တီသ့ၣ်တဖၣ် ဒီးတဲဖျါဒီးစံၣ်တဲၤတဲလီၤဝဲဒၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် ကြၢးဒီးတၢ်မၤလၤကပီၤန့ၣ်လီၤ. အကတၢၢ်တဘီလၢအမ့ၢ်ဒၣ်သၢန့ၣ် ပှၤမၤတၢ်သးခုကစီၣ်တဖၣ်န့ၣ် မ့ၢ်ပှၤလၢအဆှၢလၢတၢ်တီတၢ်လိၤဒီးတၢ်စူၢ်တၢ်နာ်အပူၤ ဒ်ဒိကွၢ်လိတဖၣ်အသိး, ခီဖျိလၢအဝဲသ့ၣ်အိၣ်ဒီးယွၤအစုကဝဲၤတဖၣ်လၢအဝဲသ့ၣ်အပူၤ, ဒ်အမ့ၢ်တၢ်မ့ၢ်တၢ်တီအယီၢ်တကိး တၢ်တီတၢ်လိၤအသကိး တၢ်နာ်အကတီၢ်, ဒီးတၢ်အီၣ်က့ၤခီၣ်က့ၤအခိၣ်ကူၣ်သူး ဒီးသးအနးတၢ်သးခုကစီၣ်အခီၣ်ဖျီၣ် တၢ်ထုကဖၣ်သ့ၣ်တဖၣ်အံၤန့ၣ် ပာ်ဖျါဝဲဒၣ် ပှၤမၤတၢ်သးခုကစီၣ်တၢ်ဖံးတၢ်မၤတဂၤအသူးအသ့ၣ်လၢကြၢးကွၢ်လိသ့ၣ်တဖၣ် ခီဖျိလၢအဝဲသ့ၣ်အိၣ်မူထွဲမၤထွဲအိၣ်ဒီးစုကဝဲၤသ့ၣ်တဖၣ်အံၤအဃိန့ၣ် အဝဲသ့ၣ်အတၢ်အိၣ်မူ ဒီးအဝဲသ့ၣ်အတၢ်လိၤသ့ၣ်တဖၣ်အံၤအဃိန့ၣ် မ့ၢ်တၢ်လၢအထိၣ်ဟူးထိၣ်ဂဲၤ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ဒ်န့ၣ်အသိးမ့ၢ်တၢ်လၢအဆီလီၤမ့ၢ်နီၤ, မ့ၢ်တၢ်လၢအဆီလီၤ ဒုးအိၣ်ထီၣ်ဝဲဒၣ် ခရံာ်အက့ၢ်အဂီၤ, ခရံာ်အနီၢ်ခိအက့ၢ်အဂီၤသ့ၣ်တဖၣ်, ဒီးမ့ၢ်စ့ၢ်ကီးတၢ်လၢအဒီသဒၢ ခရံာ်နီၢ်ခိအက့ၢ်အဂီၤလၢတၢ်ဟးဂူာ်ဟးဂီၤသ့ၣ်တဖၣ်အဃိန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢမၤလၢပှဲၤမူဒါအံၤအဃိန့ၣ် ကြၢးဒီးတၢ်မၤလၤကပီၤဒီးတၢ်မၤစၢၤဆီၣ်ထွဲ တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ထုကဖၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်စီၤပီလူးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်မ့ၢ်နီၤ, မ့ၢ်ပှၤတဂၤလၢ ဘၣ်ဒုးတၢ်လၢနီၢ်သးအတၢ်ဒုးအပူၤလၢတၢ်မဲာ်ညါ, ဒ်န့ၣ်အသိး ပှၤမၤသကိးတၢ်လၢအီၤသ့ၣ်တဖၣ်စ့ၢ်ကီးန့ၣ် ဘၣ်ဒုးတၢ်, ဒီးပမ့ၢ်ကွၢ်လၢလံာ်မၤတၢ် 19 ပူၤန့ၣ်မ့ၢ်နီၤ, အဝဲသ့ၣ်ဘၣ်ဒုးန့ၢ်တၢ်လၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လၢတၢ်မဲာ်ညါ front line, front line အဝဲသ့ၣ်ဘၣ်ဒုးတၢ်, ဒီးဘၣ်ဒီသဒၢဝဲဒၣ်တၢ်မ့ၢ်တၢ်တီသ့ၣ်တဖၣ်, ယွၤအတၢ်မ့ၢ်တၢ်တီ တၢ်တီတၢ်လိၤသ့ၣ်တဖၣ်လၢကဟဲမၤဒၢး ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အတၢ်စူၢ်တၢ်နာ်သ့ၣ်တဖၣ်န့ၣ် ခီဖျိလၢအဝဲသ့ၣ်ဘၣ်ဒီသဒၢအဃိန့ၣ် စီၤပီလူးအနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤ, ပှၤမၤတၢ်သးခုကစီၣ်တဂၤလၢကြၢးဒီးတၢ်မၤလၤကပီၤအသိးန့ၣ် စီၤပီလူးန့ၣ် ဟ့ၣ်ဂံၢ်ဟ့ၣ်ဘါ တမ့ၢ်ထဲလၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢပကဘၣ်ကူထီၣ်သိးထီၣ်ယွၤအစုကဝဲၤသ့ၣ်တဖၣ်လၢ ဒ်ယပာ်ဖျါလၢခဲအံၤအသိးဘၣ်. ဒ်န့ၣ်အသိးပှၤလၢ ဒုးတၢ်လၢပဂီၢ်လၢ အမ့ၢ်ဝဲဒၣ်ပခိၣ်ပနၢ်သ့ၣ်တဖၣ်လၢ spiritual leaders သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်သ့ၣ်တဖၣ်စ့ၢ်ကီးန့ၣ် မ့ၢ်လၢအဝဲသ့ၣ်မၤလၢပှဲၤအမူဒါအဒိၣ်သ့ၣ်တဖၣ်, အဝဲသ့ၣ်အိၣ်ဒီးတၢ်သးဒူသ့ၣ်တဖၣ်အဃိန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢကြၢးဒီးတၢ်မၤလၤကပီၤလီၤန့ၣ် ဂီၤဒီကတီၢ်နၣ်ရံၣ်အံၤ ကစၢ်ယွၤအကလုၢ်ကထါဒုးနၢ်ပၢၢ် ဒီးဟ့ၣ်ဂံၢ်ဟ့ၣ်ဘါပှၤစ့ၢ်ကီးန့ၣ်လီၤ. ယတၢ်ဟ့ၣ်ဂံၢ်ဟ့ၣ်ဘါဒိၣ်မ့ၢ်ဒၣ်ထဲအံၤလီၤ. မ်ကစၢ်ယွၤကဆိၣ်ဂ့ၤ အကလုၢ်ကထါဒီးဆိၣ်ဂ့ၤဘၣ်ပဝဲ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ဒီးယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ကမူဝဲဒၣ်လၢပသးပူၤကိးဒံနီၢ်ဂၤဒဲးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢဂီၤဒီကတီၢ်နၣ်ရံၣ်န့ၣ်လီၤ. တၢ်ဘျုး.